တဟါအံၤပကစးတဲဘၣ်ဃးဒီး ဘၣ်မနုၤဃိလၢပှၤဘၣ်တုၤစိတၢ်ဟူးဟးဂီၤ ပှၤဘၣ်တိၢ်ဘၣ်ခီၣ်ဘၣ်နီၤ. အဝဲဖဲမဟါယပာ်လီၤတၢတခါလံနီၤ, တဟါညါကမ့ၢ်ဝဲဒၣ်ခံခါတခါနီၤ, ဖဲမဟါပတဲဝဲဒၣ်အိၣ်ဒၣ်လွံၢ်ထံၣ်နီၤ, ယက့ၤဒုးသ့ၣ်နီၣ်ဒီးပဝဲသ့ၣ် တၢထံၣ်န့ၣ်န့ၣ် ဘၣ်မနုၤဃိလၢ ပှၤဘၣ်တူၢ်တၢ်နးတၢ်ဖှီၣ်တုၤလၢတၢ်ဟူးဟးဂီၤလဲၣ်. တၢထံၣ်န့ၣ် မ့ၢ်ခီဖျိလၢ ကစၢ်ယွၤအဖိအလံၤတသ့ၣ်ညါ တၢ်ဃုသ့ၣ်ညါကစၢ်ယွၤကလုၢ်ကထါစၢ်နီၤ, တၢ်သ့ၣ်ညါကစၢ်ယွၤကလုၢ်ကထါစၢ် စးထီၣ်သ့ၣ်ညါလီၤဖဲခီၣ်ထံးခီၣ်ဘိလၢဝံၤလီၤ တဃုသ့ၣ်ညါအါန့ၢ်န့ၣ်လၢၤဘၣ်နီၤ. တၢတခါ, ခံခါတခါန့ၣ်န့ၣ် ပှၤအိၣ်ဒီးတနီၤလၢသ့ၣ်ညါလံ နာ်က့ဟီဒီး တအိၣ်မူလူၤမၤပိာ်ထွဲဘၣ်နီၤ. သ့ၣ်ညါလံကစၢ်ယွၤကလုၢ်ကထါတဲကဲအံၤ နာ်က့ဟီဒီး အိၣ်လီၤသ့ၣ်ညါတခါလီၤ, ဟံးန့ၢ်လီၤကစၢ်ယွၤကလုၢ်ကထါတခါလီၤ. ဘၣ်ဆၣ်ဒီး လၢအိၣ်မူအီၤဒီး သးကအိၣ်မူန့ၣ်လၢသးကစၢ်ကျဲဒၣ်ဝဲလီၤနီၤ, သးတအိၣ်မူလူၤပိာ်ထွဲဒၣ်ကျဲတခါအံၤဘၣ်. တၢ်ဝဲန့ၣ်ခံခါတခါ, ဒီးသၢခါတခါန့ၣ် ပှၤတနီၤဆိကမိၣ်လၢသးကျဲန့ၣ်ဂ့ၤဒိၣ်န့ၢ်ကစၢ်ယွၤအကျဲနီၤ. ဘၣ်ဆၣ်ဒီး ယအဲၣ်ဒိးဒုးသ့ၣ်ညါနၤလၢကစၢ်ယွၤအကျဲန့ၣ်ဂ့ၤန့ၢ်နကျဲ, ကစၢ်ယွၤအကျဲန့ၣ်ထီဒိၣ်န့ၢ်နကျဲနီၤ. အမ့ၢ် အသီၣ်မ့ၢ်တလိၤနၢ်ဘၣ်နၤဘၣ်နာ်က့န့ၣ်န့ၣ် နမၤအီၤနီၤ, တဘၣ်ကျဲးစၢးနၢ်ပၢၢ်လၢနခိၣ်နူာ်ဘၣ်. ကစၢ်ယွၤကလုၢ်ကထါတဲဒ်လဲၣ်ဒီးမၤအံၤန့ၣ် အကျဲန့ၣ်ဂ့ၤဒိၣ်န့ၢ်နကျဲ. အဝဲန့ၣ်သၢခါတခါ, ဒီးလွံၢ်ခါတခါန့ၣ် ခီဖျိလၢ ပှၤအိၣ်မူဒံးလၢတၢ်ဒဲးဘးအပူၤနီၤ, ပှၤအိၣ်မူဒံးလၢတၢ်ဒဲးဘးအပူၤ. ခီပညီ ယအဲၣ်ဒိးဒုးသ့ၣ်ညါနၤကဲအံၤ ကစၢ်ယ့ၣ်ၡူးခရံာ်ပှ့ၤက့ၤနၤလံနီၤ, ကစၢ်ယ့ၣ်ၡူးခရံာ်ဟဲအုၣ်က့ၤခီၣ်က့ၤနၤလံ, အပှ့ၤက့ၤနၤလံ. ဘၣ်ဆၣ်ဒီးနဆိကမိၣ်ဘၣ်, နမ့ၢ်အိၣ်မူဒံးလၢတၢ်ဒဲးဘးအပူၤနီၤ, နမ့ၢ်ဖှံလီၤတၢ်ဒဲးဘးအပူၤလၢနဖှံလီၤမတၤလဲၣ်န့ၣ် နက့ၤကူးဘၣ်က့ၤတၢ်ဝဲန့ၣ်နီၤ, နဖှံလီၤတၢ်ဒဲးဘး နက့ၤကူးပံထီၣ်ဘၣ်က့ၤဝဲဒၣ် တၢ်အုၣ်တၢ်ကျၣ်တၢ်သံနီၤ. အဃိန့ၣ် မ့ၢ်ကစၢ်ယ့ၣ်ၡူးခရံာ်ပှ့ၤက့ၤနၤလံ, နနာ်လံ, နနာ်နီၢ်ကီၢ်ကီၢ်လၢကစၢ်ယ့ၣ်ၡူးခရံာ်ပှ့ၤက့ၤနၤ. ဘၣ်ဆၣ်ဒီး လၢနတၢ်အိၣ်မူပူၤ နမ့ၢ်အိၣ်မူဒံးလၢတၢ်ဒဲးဘးအပူၤနီၤ, ယကအိၣ်မူယကဲလီၤ, ယအိၣ်မူဒံးတၢ်ဒဲးဘးအပူၤနီၤ, နံၣ်လၢအဆံအဆံတစိၤသး ယကအိၣ်မူယန့ၣ်, အန့ၣ်လၢအလီၤဂာ်ဒ်သိးနလဲၤဂီၤလီၤက့ၤနခိၣ်လၢခ့ယုၢ်ကိာ်ပူၤ ကစၢ်ယ့ၣ်ၡူးခရံာ်ပှ့ၤက့ၤနၤလံ, နမ့ၢ်အိၣ်မူဒံးတၢ်ဒဲးဘးအပူၤန့ၣ် အလီၤဒ်သိး ပတဲဒိမ့ၣ်အူကဲထီၣ်ဖဲလၢဒ်နလဲၤဂီၤနစုနၢလၢမ့ၣ်အူပူၤ, ခီပညီနကစၢ် နဆီၣ်ဖျိးက့ၤဝဲဒၣ် ကစၢ်ယွၤတၢ်နဲၣ်ကျဲ, ယတလိၣ်ဘၣ်, ယတလိၣ်ဘၣ်နတၢ်နဲၣ်ကျဲဘၣ်, လၢနလဲၤကဒါအံၤလၢ ယကအိၣ်မူယကဲလီၤ. ခီပညီနကစၢ်ဒၣ်ဝဲ လဲၤနုာ်လီၤလၢမ့ၣ်အူအပူၤ, လဲၤဂီၤလီၤနခိၣ်လၢခ့ယုၢ်အပူၤ, အဃိန့ၣ် တၢ်ကီတၢ်ခဲဟဲဘၣ်ထွဲဒၣ်ဂ့ၤ ကစၢ်ယ့ၣ်ၡူးခရံာ်မ့ၢ်ပှ့ၤနၤလံဘၣ်ဆၣ်ဒီး နဲနာ်က့န့ၣ် နမူနဒါအိၣ်စ့ၢ်ကီးနီၤ. ဒ်သိးယတဲလၢညါန့ၣ် အဝဲ ပှၤကၠိဖိတဂၤ အပၢ်ထုးထီၣ်န့ၢ်အီၤကၠိလဲ ကၠိပှ့ၤလၢကၠီလံ, မ့ၢ်လဲၤထီၣ်ကၠိ, အပၢ်ပှ့ၤန့ၢ်အီၤလၢကၠီတၢ်လၢအလိၣ်ဘၣ်, ဘၣ်ဆၣ်ဒီးအကစၢ်မ့ၢ်တထီၣ်လဲၤထီၣ်ကၠိမ့ၢ်တမုာ် စံၣ်ကၠိလဲၤသီသီတလဲၤသီသီ, အလၢဒီး အကစၢ်ဒၣ်ဝဲလီၤ. မုၢ်တနံၤမ့ၢ်အိၣ်လၢကျဲကပၤ, တၢ်ကီတၢ်ခဲပိာ်ထွဲထီၣ်ခံ တၢ်ဖံးတၢ်မၤတအိၣ်ဘၣ်, တဒိးန့ၢ်တၢ်မၤလၢအဂ့ၤဘၣ်န့ၣ် အကစၢ်က့ၤဒၣ်ဝဲလီၤ. သုထံၣ်ဧါ, ပၢ်တဂၤလီၤန့ၢ်အီၤပှ့ၤလၢကၠီလံ ကၠိပှ့ၤ နာ်က့ခီဖျိလၢတမၤမူဒါဘၣ်. အဃိန့ၣ် တမံၤဃီလီၤဖဲ မ့ၢ်နနာ်လၢကစၢ်ယ့ၣ်ၡူးခရံာ်ပှ့ၤနၤလံ ဘၣ်ဆၣ်ဖဲနအိၣ်မူလၢဟီၣ်ခိၣ်ချၢဂၤအံၤန့ၣ် နမ့ၢ်အိၣ်မူဒံးလၢတၢ်ဒဲးဘးပူၤန့ၣ် အလဲၤသးယန့ၣ်, ဘၣ်သ့ၣ်သ့ၣ်တကဲအသးလၢတသီဘၣ် ခံသီဘၣ်, ဘၣ်သ့ၣ်သ့ၣ်အနံၣ်လၢအဆံ, ဘၣ်ဆၣ်ဒီးအကဟဲက့ၤဒၣ်အံၤ, ဘျီဒုး တဟါညါအံၤ ပကစးတဲအါထီၣ်ဂၤဒီး, ပကစးတဲအါထီၣ်ဘၣ်မနုၤဃိလၢပှၤခရံာ်ဖိ လီၤဆီဒၣ်ပှၤခရံာ်ဖိကစၢ်ယွၤဖိလံၤလၢ ဘၣ်ဆိးက့ဆါဘီနီၤ, ဘၣ်တူၢ်ဘၣ်ခီၣ်ဘၣ်တိၢ်တၢ်ကီတၢ်ခဲ တုၤလၢတၢ်ဟူးဟးဂီၤ, ပထံၣ်နီၤဖဲ 1 ကရံၣ်သူး ခိၣ် 11 ဆၢဖိ 17 တုၤလၢ 30, 1 ကရံၣ်သူး ခိၣ် 11 ဆၢဖိ 17 တုၤလၢ 30, ယကဖးဆိလၢဆၢဖိ 30, ဆၢဖိ 30 န့ၣ် တဲဒၣ်ဒ်အံၤ, လၢတၢ်ဂ့ၢ်အဝဲန့ၣ်အဃိ, သုဝဲအံၤ, sorry, သုဝဲအါဒံအါဂၤ သုဂံၢ်စၢ်ဘါစၢ်, ဒီးစူးဝဲဆါဝဲ, ဒီးတနီၤသံကွံာ်ဝဲဒၣ်န့ၣ်လီၤ. ပထံၣ်လၢ ပှၤလၢကရံၣ်သူးဖဲအံၤန့ၣ် တနီၤအကျါန့ၣ်န့ၣ် ဂံၢ်စၢ်ဘါစၢ်, ဆိးက့ဆါဘီနီၤ, တဲဒၣ် အဝဲဒၣ်စူးဝဲဆါဝဲ, ဘျီဒုးတနီၤန့ၣ်သံကွံာ်ဝဲဒၣ်, သံကွံာ်ဝဲဒၣ်အခီပညီလဲၣ်, သံဆိ တအိၣ်မူတုၤလၢတၢ်ပာ်ပနီၣ်ဘၣ်. အဝဲသုထံၣ်ဘူးတခီသၣ်အလီၤတဲာ်ဆိဧါ, တခီသၣ်န့ၣ်နီၢ်ကီၢ်န့ၣ် အကဘၣ်လီၤတဲာ်လၢတုၤလၢအခ့ဘၣ်ခါဘၣ်တုၤလၢဘီထီၣ်မံထီၣ်ကကနနၤလၢ ဆၢကတီၢ်တုၤလံလၢလီၤတဲာ်, ဘၣ်ဆၣ်ဒီး ပှၤတနီၤန့ၣ်သံဝဲဒၣ်ဆိ, ဘၣ်မနုၤဃိ တၢ်ဘၣ်ကဲထီၣ်သးကဲကဲအံၤလၢ ပှၤကရံၣ်သူးနီၤ လၢတၢ်အိၣ်ဖှိၣ်ဖဲဖဲအံၤလဲၣ်န့ၣ်, ဒ်သိးလၢပကက့ၤဃုသ့ၣ်ညါက့ၤ တၢ်မ့ၢ်တၢ်တီကသ့အဂီၢ်န့ၣ် ပဘၣ်က့ၤစးထီၣ်ဖးအံၤလၢဆၢဖိ 17, ဖဲ 1 ကရံၣ်သူး ခိၣ် 11 ဆၢဖိ 17 ဒီးဆူညါ, ယကဖး အဝဲဒၣ်ပျဲဝဲကယီကယီ, ဆၢဖိ 17 မ့မ့ၢ်ဖဲလၢအဘၣ်ဃးဒီး တၢ်သိၣ်လိနဲၣ်ကျဲလၢလာ်တဖၣ်န့ၣ်, ယတစံးထီၣ်ပတြၢၤသုဘၣ်, ယတစံးထီၣ်ပတြၢၤသုဘၣ်. အဂ့ၢ်ဒ်အံၤ, သုတၢ်အိၣ်ဖှိၣ်ဘူၣ်သကိးဘါသကိးတၢ်န့ၣ် မၤအၢတၢ်နီၢ်နီၢ်အါန့ၢ်မၤဂ့ၤတၢ်နီၢ်နီၢ်တက့ၢ်လီၤ. သရၣ်ပီလူးသးတ impress သးတမုာ်ထွဲဘၣ်လၢတၢ်အိၣ်ဖှိၣ်ဝဲအံၤ, အဝဲဒၣ် တၢ်လၢယအဲၣ်ဒိးစံးထီၣ်ပတြၢၤသုန့ၣ် တအိၣ်ဘၣ်. သုဟဲထံၣ်ဖိလီၤသး သုဟဲဘါသကိးယွၤန့ၣ်လီၤဂာ် လၢတၢ်ကဂ့ၤထီၣ်အဂီၢ်ဒီး လၢတၢ်နးထီၣ်န့ၣ် အါဒိၣ်န့ၢ်လၢတၢ်ဂ့ၤထီၣ်, တၢ်မၤဘၣ်ဒိဆါလိာ်သးန့ၣ် အိၣ်အါဒိၣ်အံၤလီၤ. ဘၣ်မနုၤအဃိလဲၣ်, စဲးဖးကဒီး အဆိကတၢၢ်န့ၣ် ယဘၣ်တၢ်စံးဘၣ်တဲဘၣ်ယၤလၢ သုတၢ်ပာ်ဖှိၣ်သကိးသုသးအပူၤန့ၣ်, သုတၢ်ပာ်ဖှိၣ်သကိး ခီပညီ အဲၣ်ဒိးတဲဒၣ်လၢပှၤဟဲထံၣ်ဖိလိာ်သးဘါသကိးယွၤ, မ့မ့ၢ်မုၢ်ဆါန့ၣ်ညါဟဲလၢသရိာ်ဘါသကိးယွၤထံၣ်ဖိလိာ်သးန့ၣ် သ့ယ့ၤ သကိးသုသးအပူၤန့ၣ် တၢ်ထီဒုၣ်ထီဒါ လိာ်သုသးအိၣ်ဝဲဒၣ် တဲဝဲဒၣ်. မ့မ့ၢ်လၢ ကလီကလီန့ၣ် တဲဒၣ် there are divisions among you, ခီပညီ တၢ်ခွဲလိာ်သးအိၣ်လၢသုကျါန့ၣ်, တၢ်ခွဲဒူၣ်ခွဲဆၢလိာ်သးအိၣ် ဒီးယနာ်လၢတၢ်ဂ့ၢ်အဝဲအံၤမ့ၢ်ဝဲတီဝဲတနီၤလီၤ. သပှၢ်ကတၢၢ်တၢ်လီၤမုၢ်လီၤဖး ကအိၣ်ဝဲဒၣ်လၢသုသိးသုကျါ, ဒ်သိးပှၤလၢအဂ့ၤအဝါတဖၣ်ကဘၣ်တၢ်ထံၣ်သ့ၣ်ညါအီၤဖျါဖျါအဂီၢ်န့ၣ်လီၤ. ဖဲအံၤန့ၣ် အဲၣ်ဒိးတဲ နမ့ၢ်ဖးခံကျိာ်န့ၣ် နၢ်ပၢၢ်ဂ့ၤဒိၣ်ထီၣ်ကဲဖိနီၤ. ဖဲန့ၣ်ပှၤတနီၤန့ၣ်န့ၣ် အိၣ်ဒီး ခွဲသး ခွဲဒူၣ်ခွဲဆၢခွဲသး, သးဝဲသးဂ့ၤဒိၣ်န့ၢ်လၢန့ၣ်တဂၤ လၢန့ၣ်တဖု သးဝဲသးဂ့ၤဒိၣ်န့ၢ်လၢတဖု, ဘျီဒု တၢထံၣ်န့ၣ်န့ၣ် မ့ၢ်ကပမၤလိလၢပှၤတဒူၣ်အံၤန့ၣ် အဝဲဒၣ် division အိၣ်ဒီးတၢ်ခွဲလိာ်သး တၢထံၣ်န့ၣ် တၢ်ခွဲလိာ်သး. အဃိန့ၣ် လၢဆၢဖိ 30 န့ၣ်န့ၣ် တဲဒၣ်ခီဖျိလၢတၢ်ကဲထီၣ်သးယဲကဲအံၤအဃိန့ၣ်န့ၣ် ပှၤအါဒံအါဂၤန့ၣ်န့ၣ် ဂံၢ်စၢ်ဘါစၢ် စူးဝဲဆါဝဲ ဆိးက့ဆါဘီ ဒီးတနီၤန့ၣ်သံကွံာ်ဝဲဒၣ်နီၢ်ဆိဒံး, အဝဲဒၣ်သံဆိနီၤ သံကွံာ်ဝဲဒၣ်ဖဲန့ၣ် တမ့ၢ်သံတဘျီဃီန့ၣ် သံဆိလၢ ခီပညီတၢ်ပာ်ပနီၣ်လၢကြၢးအိၣ်မူနံၣ် 100 ဒီး သံဆိလၢအနံၣ် 60 ဧါ 70 ဧါ နအိၣ်တုၤလၢတၢ်ပာ်ပနီၣ်နံၣ်ဝဲန့ၣ်ဘၣ်. ခီဖျိလၢမတၤလဲၣ် တၢထံၣ်တၢ်လၢပမၤလိန့ၢ်ဖဲန့ၣ် တၢ် division ပှၤပထံၣ်လၢတၢ်အိၣ်ဖှိၣ်ဖဲန့ၣ် ပှၤခွဲလိာ်သး, ပှၤခွဲဒူၣ်ခွဲဆၢလိာ်သး ဟ့ၣ်နၤဒိဒ်သိးနမ့ၢ်လဲၤဘၣ်သရိာ်လၢ အိၣ်ဒီးကလုာ်အါဒူၣ် ဘၣ်သ့ၣ် အဝဲဒၣ်ပှၤဝါဖံးဖိန့ၣ် ပလဲၤရ့ဒီးတမုာ်ဘၣ် အီၣ်တၢ်တလီၤဒ်သိးပှၤဘၣ်. လၢပှၤဘီဖံးဖိဒူၣ်နာ်က့ ကီၤလၤဝါဒူၣ်တဲတၢ်တလီၤဂာ် ပတဲတၢ်ရ့လိာ်သးတလီၤဂာ်လိာ်သးဘၣ် အီၣ်တၢ်တလီၤဂာ်သိးပှၤဘၣ် အီၣ်လၢကိၣ်ပိာ်မိၣ် တဲဒီးလဲၤရ့ဒီးဘၣ်. ပှၤသူဖံးဖိနာ်က့ အိၣ်လၢအကစၢ်ဖှဲးဒၣ်ဝဲ, ပှၤဝါဖံးဖိအိၣ်လၢအကစၢ်ဖှဲးဒၣ်ဝဲ, ပှၤဘီဖံးဖိအိၣ်လၢအကစၢ်ဖှဲးဒၣ်ဝဲ. တၢ် division တၢ်ခွဲလိာ်သးန့ၣ်အိၣ်, တမ့ၢ်တၢ် unity တၢ်တဖိၣ်ဃီ သးတဖျၢၣ်ဃီ ဟံၣ်တဖျၢၣ်ဃီ အဝဲဒၣ်ဒီပုၢ်ဝဲၢ်လၢခရံာ်ပူၤ, တမ့ၢ်ယကန့ၣ်ဘၣ် တၢ်ခွဲလိာ်သးယကန့ၣ်အိၣ်. လၢဒ်န့ၣ် ယနာ်လၢတဘျီတခီၣ်တၢ်ခွဲလိာ်သးဒ်သိးလၢပှၤကဲဒိၣ်, ပှၤလၢကဲဒိၣ် မတၤနာ်က့န့ၣ် အိၣ်ရ့လိာ်သးလီၤဆီဆီဒၣ်ဝဲ, လၢပှၤဖှီၣ်ဖိ ပှၤလၢပှၤတထံၣ်အလုၢ်အပှ့ၤနာ်က့ ကစၢ်အိၣ်, အိၣ်လီၤယကန့ၣ်, ခီဖျိလၢတၢ်ပာ်သူၣ်ပာ်သးယကန့ၣ်အိၣ် တၢ်ခွဲသးယကန့ၣ်အိၣ်လၢသရိာ်ပူၤ လၢတၢ်အိၣ်ဖှိၣ်ပူၤ, နဲနဖှဲးစံ ယဲယဖှဲးစံ, အဝဲဒၣ်ယဲယကရူၢ်လံ နဲနကရူၢ်လၢန့ၣ်, နထံၣ်ဧါ စးထီၣ်ခွဲလိာ်သးလံ, ဟ့ၣ်, နဲ နတဘၣ်လဲၤရ့လိာ်သးဒီးလၢန့ၣ်တဖုဘၣ်, နဲနတဘၣ်လဲၤပြံအီၤသးလၢန့ၣ်တဖုဘၣ်. ဟ့ၣ် ပှၤတဂၤန့ၣ် တဘၣ်လဲၤမၤစၢၤအီၤတဂ့ၤ. ဟ့ၣ် ပှၤတဂၤန့ၣ်န့ၣ် ဘၣ်ထွဲဒီးယၤ, တၢ်ထိၣ်သတြီၤတၢ်ခွဲးလီၤသးတၢ်မတၤကကါအံၤအိၣ်, ခီဖျိလၢတၢ်ဂ့ၢ်ခါအံၤအဃိန့ၣ်န့ၣ် အဝဲဒၣ် အိးထီၣ်တြဲၤလၢတၢ်ဆူးတၢ်ဆါတၢ်ဂံၢ်စံးဘၣ်စၢ်, တၢ်ဟးဂူာ်ဟးဂီၤဟဲတုၤ, စဲးဖးဒီး အဆၢဖိ 20 ဖဲသုအီၣ်သကိးတၢ်တပူၤဃီဒ်ပှၤတဖုအသိးန့ၣ်, တမ့ၢ်သုအီၣ်ကစၢ်အတၢ်အီၣ်လၢ ဟးအီၣ်ဘၣ်နီၤ. ဖဲန့ၣ်အခါန့ၣ် ပှၤလဲၤထံၣ်လိာ်သး လဲၤလၢသရိာ် ဘါသကိးယွၤလၢ ဒုးမၤဃုာ်ဒီးတၢ်အီၣ်ဘူၣ်, ဆၢဖိ 21, အဂ့ၢ်ဒ်အံၤ, ဖဲသုအီၣ်တၢ်န့ၣ် သုဝဲတဂၤဒီးတဂၤသုအီၣ်ဆိ, ဒီးသုတၢ်အီၣ်ဒၣ်သုဝဲ, ဒီးတဂၤတၢ်သၣ်ဝံၤအသး ဖဲအဂၤတဂၤ အီၣ်လုၢ်ကိအီၣ်လုၢ်ကပာ်တၢ်န့ၣ်လီၤ. မ့ၢ်သုတအိၣ်ဒီးသုဟံၣ်သုဃီဒၣ်သုဝဲ လၢသုကအီၣ်တၢ် အီတၢ်လၢအပူၤဘၣ်ဧါ. ပှၤတဒူၣ်အံၤဟဲလၢဒုးအီၣ်တၢ် အီၣ်ဆိတၢ်တခိးလိာ်သးဘၣ်. သရၣ်ပီလူးအဲၣ်ဒိးသိၣ်လိဝဲဒၣ်လၢဒီးအီၣ်ဆိပာ်စၢၤလၢဒၢး အန့ၣ် ခီပညီပှၤဟဲအီၣ်ဘူၣ်နီၤ အီၣ်ဆိပာ်စၢၤတၢ်လၢဒၢး, တဘၣ်အီၣ် ပှၤတဒူၣ်အံၤဒုးဒီးကအီၣ်တၢ်ဖးကၠါညါသဆိကမိၣ်ဒုးနီၤ. တဂၤသၣ်ဝံၤအသးဖဲတဂၤဒီးတဂၤအီၣ်လုၢ်ကိအီၣ်လုၢ်ကပာ်တၢ်န့ၣ်လီၤ. တၢ်ဝဲန့ၣ်လီၤ. ဆၢဖိ 22, မ့ၢ်သုတအိၣ်ဒီးသုဟံၣ်အီၣ်ပဖးဝံၤလံ. မ့ၢ်သုကကွၢ်တလီၤယွၤအတၢ်အိၣ်ဖှိၣ်, ဒီးဒုးမဲာ်ဆှးပှၤလိၣ်ဘၣ်တၢ်မၤစၢၤတဖၣ်န့ၣ်ဧါ. ဘၣ်ဃးဒီးတၢ်တမံၤအံၤအဂ့ၢ်န့ၣ် မ့ၢ်သုမုၢ်လၢ်လၢယကစံးယဲဒ်လဲၣ်. မ့ၢ်ယကစံးထီၣ်ပတြၢၤသုဧါ. သပှၢ်ကတၢၢ်ယတမၤဘၣ်, ယတစံးထီၣ်ပတြၢၤသုဘၣ်. အဂ့ၢ်ဒ်အံၤ, ယဒိးန့ၢ်ဘၣ်တ့ၢ်ယဲကစၢ်အအိၣ်တၢ်သိၣ်လီၤသီလီၤလၢယဟ့ၣ်လီၤကဒီးဆူသုအိၣ်တဆီ, လၢအမ့ၢ်ဝဲကစၢ်ယ့ၣ်ၡူး ဖဲမုၢ်တနၤလၢအဝဲဘၣ်တၢ်စါလီၤအီၣ်ကွံာ်အီၤန့ၣ်, ဟံးန့ၢ်ကိၣ်တလိၣ်, ဟ့ၣ်တၢ်စံးထီၣ်ပတြၢၤဆူကစၢ်ယွၤ, စိာ်ဘျဲးဝဲဒီးစံး, အဝဲအံၤမ့ၢ်ယနီၢ်ခိလၢအမ့ၢ်ဝဲလၢသုဂီၢ်လီၤ. မၤတၢ်အဝဲအံၤလၢတၢ်သ့ၣ်နီၣ်ထီၣ်က့ၤယၤအဂီၢ်တက့ၢ်. လၢကျဲတဘိဃီန့ၣ် အီၣ်တၢ်အီၣ်ဝံၤအလီၢ်ခံ အဝဲဒၣ်ဟံးန့ၢ်လီခီဒီးစံးဝဲ, လီခီအံၤမ့ၢ်ယွၤအတၢ်အၢၣ်လီၤအီလီၤအသီ လၢအဘၣ်တၢ်စဲပနီၣ်ဃာ်အီၤလၢယသွံၣ်လီၤ. တဘျီလၢ်လၢ်ဖဲသုအီ sorry တဘျီလၢ်လၢ်ဖဲသုအီအီၤန့ၣ် မၤအီၤလၢတၢ်သ့ၣ်နီၣ်ထီၣ်က့ၤယၤအဂီၢ်န့ၣ်တက့ၢ်. အဝဲအံၤန့ၣ် အခီပညီမ့ၢ်ဝဲ တဘျီလၢ်လၢ်ဖဲသုအီၣ်ကိၣ်အဝဲအံၤန့ၣ် ဒီးအီတၢ်လၢလီခီအဝဲအံၤအပူၤန့ၣ် မ့ၢ်သုဘိးဘၣ်သ့ၣ်ညါကစၢ်အတၢ်သံအဂ့ၢ် တုၤလီၤလၢအဝဲဒၣ်ဟဲတစုလီၤ. လၢတၢ်န့ၣ်အဃိ ပှၤတဂၤလၢအအီၣ်ကစၢ်အကိၣ် ဒီးအီတၢ်လၢအလီခီပူၤ လၢကျဲလၢအမၤဟးဂီၤအဝဲဒၣ်အလၤကပီၤန့ၣ် အဝဲဒၣ်မၤကမၣ်ဘၣ်ကစၢ်အနီၢ်ခိအသွံၣ်လီၤ. မ်ဒ်န့ၣ်ဒီး ပှၤကိးဂၤဒဲးကြၢးသမံသမိးလီၤသးဝံၤအလီၢ်ခံ အီၣ်အဝဲန့ၣ် ဒီးအီတၢ်လၢလီခီအဝဲန့ၣ်အပူၤလီၤ. အဂ့ၢ်ဒ်အံၤ, အဝဲဒၣ်မ့ၢ်တသ့ၣ်ညါ တၢ်ခီပညီဘၣ်ဃးကစၢ်နီၢ်ခိဖဲအအီၣ်ကိၣ်ဒီးအီတၢ်လၢလီခီအပူၤန့ၣ် အဝဲဒၣ်ဒုးတုၤလီၤတၢ်စံၣ်ညီၣ်လၢအနီၢ်ကစၢ်ဒၣ်ဝဲအလိၤဖဲအအီၣ်တၢ်ဒီးအီတၢ်ဆၢကတီၢ်န့ၣ်လီၤ. လၢတၢ်ဂ့ၢ်အဝဲန့ၣ်အဃိ, သုဝဲဒၣ် သုဝဲအါဒံအါဂၤ သုဂံၢ်စၢ်ဘါစၢ်ဒီးစူးဝဲဆါဝဲ, ဒီးတနီၤသံကွံာ်ဝဲဒၣ်န့ၣ်လီၤ. ထီတစဲးဖိနီၤ, ယကဘၣ်ဖးတုၤလၢအကတၢၢ်ဘၣ်မနုၤဃိလဲၣ်, တၢ်ဂ့ၢ်ဖဲန့ၣ် ဘျးထွဲလီၤဃုာ်စ့ၢ်ကီးသးလၢ အဝဲတၢ်ဟဲအီၣ်ဘူၣ်ဆၢကတီၢ်, တၢ်အိၣ်ဖှိၣ်ဖဲကရံၣ်သူးဟဲထံၣ်ဖိလိာ်သး ဟဲအီၣ်ဘူၣ်ဘၣ်ဆၣ်ဒီး ပှၤတၢ်အိၣ်ဖှိၣ်ဖဲန့ၣ် ပထံၣ်ဖျါရှဲရှဲလၢ တဟဲလၢတၢ်ယီၣ်ယီၣ်ပာ်ကဲဘၣ်, ဟဲလၢဟဲအီၣ်ဘူၣ်တဘျီညါနီၤ လၢတၢ်သ့ၣ်နီၣ်ထီၣ်က့ၤကစၢ်ယ့ၣ်ၡူးခရံာ်, ဒီးအါန့ၢ်န့ၣ်န့ၣ် ပှၤတဒူၣ်အံၤန့ၣ် တၢ်အဲၣ်တအိၣ်လၢအပူၤဘၣ်, ပထံၣ်လၢ division တၢ်ခွဲဒူၣ်ခွဲဆၢလိာ်သး, တၢ်ရ့လိာ်သးမုာ်လီၤ ကရူၢ်လၢတပၤလီၤ, ယဲၢ်ဂၤဃုဂၤအံၤလီၤ, လၢန့ၣ်နာ်က့ရ့လိာ်သးမုာ်လီၤ, လၢကစၢ်သနၢၣ်ဒၣ်ဝဲလီၤ. မ့ၢ်အိၣ်သုထံၣ်တၢ်ကန့ၣ် ကဲထီၣ်သးအိၣ်မ့ၢ်ယၤ, အအိၣ်လီၤ. အဃိန့ၣ် စးထီၣ်တနံၤညါအံၤန့ၣ် ပာ်သူၣ်ပာ်သးကဒါက့ၤ, ရ့ထီၣ်သးပှၤကိးဂၤဒဲး ပှၤလၢတၢ်အိၣ်ဖှိၣ်ပူၤလၢနတတဲဘၣ်တၢ်နီတဘျီဘၣ် လဲၤတဲတၢ်ဒီး လဲၤရ့လိာ်သးဒီး လဲၤမၤဂ့ၤအီၤ, ဒီး ဖဲန့ၣ် အဝဲဒၣ် လၢဂၤထံၣ်ဒီးယသးပ့ၤနီၣ်တဲဖဲအံၤ တဲဝဲ ပှၤကဲဒိၣ်န့ၣ် ဖျါလီၤလၢပှၤကဲဒိၣ်ဖဲန့ၣ် အဝဲအီၣ်တၢ်, အီၣ်တၢ်ဘျီဒုန့ၣ် တဲဒၣ်ဒ်လဲၣ်, လၢပှၤဖှီၣ်ဖိန့ၣ်န့ၣ် တအီၣ်ဘၣ်တၢ်ဘၣ်. အိၣ်ဖဲ အိၣ်ဖဲဆၢဖိ 22 န့ၣ်, ယကဖးဖဲဆၢဖိ 22, မ့ၢ်သုတအိၣ်ဒီးသုဟံၣ်ဃီ အိၣ် တလိၣ်ဖးလၢၤဘၣ်တၢ်တခါန့ၣ်, အိၣ်လံ, မ့တမ့ၢ်ဘၣ်ဒီး မ့ၢ်သုကကွၢ်တလီၤယွၤအတၢ်အိၣ်ဖှိၣ်, ဒီးဒုးမဲာ်ဆှးပှၤလိၣ်ဘၣ်တၢ်မၤစၢၤတဖၣ်. ကနၣ်မ့ၢ်ထံနီၤ ဖဲန့ၣ်တဲဒၣ် ပှၤလၢလိၣ်ဘၣ်တၢ်မၤစၢၤ, ပှၤလၢလိၣ်ဘၣ်တၢ်မၤစၢၤ လၢကလီကျိာ်န့ၣ် တဲဒၣ် who have nothing နီၤ. ဘၣ်သ့ၣ်ပှၤလၢကဲဒိၣ်ဒူၣ်န့ၣ်န့ၣ် ဟဲကၠီၤတၢ်အီၣ်ဒီဒူၣ်ကအီၣ်လၢကစၢ်ဖှဲးဒၣ်ဝဲ ဘၣ်ဆၣ်ဒီး တဆိကမိၣ်တၢ်လၢပှၤဖှီၣ်ဖိယာ်ဖိအဂီၢ်ဘၣ်. သးတအိၣ်ပှၤဖှီၣ်ဖိယာ်ဖိဘၣ်. နမ့ၢ်ကဲပှၤတဂၤလၢဟဲနုာ်လၢသရိာ်ပူၤဧါ, ယၤ ယဖျိဝဲဒၣ် PhD, ယဖျိဝဲဒၣ် doctor, ယကဲဝဲဒၣ်တၢ်မၤခိၣ်, ယအိၣ်ဒီးမီတီကါ, ဟဲနုာ်လီၤလၢသရိာ်ပူၤ, ပာ်သးလၢကစၢ်ဖှဲးဒၣ်ဝဲလီၤ. လဲၤရ့ဒီးပှၤဖှီၣ်ဖိယာ်ဖိဘၣ်. ပှၤဖှီၣ်ဖိယာ်ဖိ ယတခဲဘၣ်, တအိၣ်လၢယခိၣ်နူာ်ပူၤဘၣ်, ယရ့လိာ်သးလၢယကစၢ်ဖှဲးဒၣ်ဝဲလီၤ. နမ့ၢ်မၤကကန့ၣ်န့ၣ်, နမ့ၢ်မၤကကန့ၣ်န့ၣ် တဲဒၣ်ဖဲ သုကွၢ်တလီၤယွၤတၢ်အိၣ်ဖှိၣ် တဲဝဲဒၣ်. သုဘၣ်သ့ၣ်ညါနီၤ, အဝဲဒၣ် ကစၢ်ယ့ၣ်ၡူးခရံာ်တၢ်အိၣ်ဖှိၣ်, ကစၢ်ယွၤတၢ်အိၣ်ဖှိၣ်န့ၣ်, တၢ်အိၣ်ဖှိၣ်ဒီတအိၣ်ဖှိၣ်န့ၣ်န့ၣ် ကဲဝဲဒၣ်ကစၢ်ယ့ၣ်ၡူးခရံာ်အတလးမူးပိာ်မုၣ်, ကစၢ်ယ့ၣ်ၡူးခရံာ်အတလးမူးပိာ်မုၣ်. အဃိန့ၣ် ဖဲနကွၢ်တလီၤဝဲဒၣ်ပှၤဖှီၣ်ဖိယာ်ဖိမ့ၢ်ဂ့ၤ, sorry, ဖဲနတ sorry တဲဒၣ်ကမၣ်ကနၣ်မ့ၢ်ထံ ဖဲနတ care ဝဲဒၣ်ပှၤဖှီၣ်ဖိယာ်ဖိ, နတမၤစၢၤပှၤဖှီၣ်ဖိယာ်ဖိ, နအိၣ်လီၤနကစၢ်ကျိာ်န့ၣ်န့ၣ်, နမ့ၢ်တဲလၢအဂၤတဖျၢၣ်န့ၣ်န့ၣ် လံာ်စီဆှံတဲလၢနကွၢ်တလီၤဝဲဒၣ်ကစၢ်ယွၤတၢ်အိၣ်ဖှိၣ် မ့ၢ်တဲဒီးလၢအဂၤတဖျၢၣ်န့ၣ် နကွၢ်တလီၤဝဲဒၣ်ကစၢ်ယ့ၣ်ၡူးခရံာ်အတလးမူးပိာ်မုၣ်. ဘၣ်မနုၤဃိလဲၣ် တၢ်အိၣ်ဖှိၣ်န့ၣ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတလးမူးပိာ်မုၣ်. ဟ့ၣ်အဒိယၤ နၤ, ပှၤမ့ၢ်ဟဲကွၢ်တလီၤနမါ, နတူၢ်ဘၣ်ယဲလဲၣ်. ပှၤထံၣ်တလီၤကွၢ်တလီၤနမါ, နတူၢ်ဘၣ်တမုာ်ဘၣ်. နကွၢ်တလီၤယၤန့ၣ်, နယဖိယမါကွၢ်တလီၤလ့ၤတက့ၢ်မးတဂ့ၤ. အဃိန့ၣ် တမံၤဃီလီၤ ကစၢ်ယ့ၣ်ၡူးခရံာ်တလးမူးပိာ်မုၣ်. လၢတၢ်ဂ့ၢ်ခါန့ၣ်အဃိန့ၣ်, တၢ်အဲၣ်န့ၣ် စိကမီၤဒိၣ်မး, အဝဲ ဘၣ်မနုၤအဃိလၢကစၢ်ယ့ၣ်ၡူးခရံာ် မၤတၢ်လီၤလး ဃ့ဘါထုကဖၣ် ကိးယဲၢ်လိာ်ညၣ်ခံဘ့ၣ်လုၢ်အီၤ ပှၤလၢကထိကထိန့ၣ်, ဘၣ်မနုၤအဃိလဲၣ်. တၢ်သၢမံၤလၢအိၣ်ဒီးကစၢ်ယ့ၣ်ၡူးခရံာ်န့ၣ်န့ၣ်, တၢ်န့ၣ်န့ၣ် ကစၢ်ယ့ၣ်ၡူးခရံာ်တၢ်ဖှူ, ကစၢ်ယ့ၣ်ၡူးခရံာ်တၢ်ဖှူနီၤ, လၢတၢ်ဖှူန့ၣ် ဒိၣ်ဒိၣ်မုၢ်မုၢ် unmeasured ခီပညီနထိၣ်အီၤတဘၣ်ဘၣ်နီၤ. အဝဲ ခံထံၣ်တထံၣ်န့ၣ်န့ၣ် ကစၢ်ယ့ၣ်ၡူးခရံာ်တၢ်နာ်, ကစၢ်ယ့ၣ်ၡူးခရံာ်တၢ်နာ်န့ၣ် ဒိၣ်ရၣ်နီၤ. လၢသၢထံၣ်တထံၣ်န့ၣ်န့ၣ် ကစၢ်ယ့ၣ်ၡူးခရံာ်တၢ်အဲၣ်, ကစၢ်ယ့ၣ်ၡူးခရံာ်တၢ်အဲၣ်ဒိၣ်ရၣ်နီၤ. ကစၢ်ယ့ၣ်ၡူးခရံာ်ကွၢ် တဲဒၣ်ကစၢ်ယ့ၣ်ၡူးခရံာ်န့ၣ် အကွၢ်ဒၣ် with passion အဝဲဒၣ် with compassion ခီပညီသူၣ်အိၣ်သးအိၣ်နီၤ, သးမဲာ်ချံန့ၣ်ဖျါထဲလီၤတၢ်အဲၣ်လီၤနီၤ, ကွၢ်ဝဲဒၣ်တၢ်န့ၣ်, ကွၢ်ဝဲဒၣ်ပှၤကမျၢၢ်န့ၣ်. အဃိန့ၣ် နကလဲၤလီၤလီၤလၢတၢ်နာ်တခါတန့ၢ်ဘၣ်, တၢ်နာ်ကဘၣ်လဲၤတွဲဒီးတၢ်အဲၣ်, နနာ်တၢ်ဆူရၣ်, ဘၣ်ဆၣ်ဒီးတၢ်အဲၣ်မ့ၢ်တပၣ်န့ၣ်န့ၣ် တကဲထီၣ်ဘၣ်. ကဘၣ်လဲၤတွဲခံခါထီဘိထီဘိလီၤ. ဟ့ၣ်နၤဒိ ပှၤတဂၤ ဆိးက့ နပာ်လီၤစု နတၢ်နာ်ဆူရၣ်, ဘၣ်ဆၣ်ဒီးလၢနသးပူၤဟီဒီး ဟ့ၣ် ပှၤတဂၤအံၤ အဝဲဒၣ်တံၤမုၢ်တံၤတာ်ဘၣ်ယသးမတၤ ခီပညီတၢ်အဲၣ်မ့ၢ်တအိၣ်လၢသးပူၤဘၣ်, ပာ်လီၤစုနာ်က့ တမၤတၢ်ဘၣ်. လၢတၢ်ဂ့ၢ်ခါန့ၣ်အဃိန့ၣ် အဝဲဒၣ် က့ၤဒုးထီဘိထီဘိန့ၣ် ပဘၣ်ဟဲက့ၤခိၣ်ခံကဒါအံၤလၢ တဘၣ်သးပ့ၤနီၣ်နီတဘျီလၢအခီၣ်ထံးခီၣ်ဘိန့ၣ် မ့ၢ်မနုၤလဲၣ် တၢ်အဲၣ်. တၢ်အိၣ်ဖှိၣ်ဖဲအံၤန့ၣ် တၢ်အဲၣ်တအိၣ်ဘၣ်. တနီၤအကျါ ဘၣ်သ့ၣ်သ့ၣ်တမ့ၢ်ခဲလၢာ်ဘၣ်, တနီၤအကျါတၢ်အဲၣ်တအိၣ်ဘၣ်, တၢ်ခွဲးဒိၣ်ခွဲးဆၢလီၤသးအိၣ်, တၢ်သးအိၣ်အဖှီၣ်ယာ်ဖိတအိၣ်ဘၣ်. လၢတၢ်အံၤခါန့ၣ်အဃိန့ၣ် အိးထီၣ်တြဲၤလၢအဆၢဖိ 30, လၢတၢ်ဂ့ၢ်အဝဲန့ၣ်အဃိ သုဝဲအါဒံအါဂၤသုဂံၢ်စၢ်ဘါစၢ်ဒီးစူးဝဲဆါဝဲဒီးတနီၤသံကွံာ်ဝဲဒၣ်န့ၣ်လီၤ. အဝဲန့ၣ်န့ၣ် ဘၣ်မနုၤအဃိလၢ ပှၤဘၣ်တုၤဆူတၢ်ဟးဂူာ်ဟးဂီၤ, ပှၤဆိးက့ဆါဘီ, ပှၤတိၢ်တၢ်ကီတၢ်ခဲ ကလုာ်ကလုာ်, ကဲပှၤခရံာ်ဖိလံ, တူၢ်လိာ်ကစၢ်ယ့ၣ်ၡူးခရံာ်လံ, ဘၣ်မနုၤဃိဘၣ်တိၢ်ဒံးတၢ်ယကဲအံၤလဲၣ်န့ၣ်, ဘၣ်သ့ၣ်သ့ၣ်လၢအကျါန့ၣ် ကမ့ၢ်ဝဲဒၣ်တၢ်အိၣ်သးယကဲအံၤ ကသ့စ့ၢ်ကီး. အဃိန့ၣ် တၢ်မ့ၢ်တၢ်တီအရ့ဒိၣ်မးလၢပကဘၣ်သ့ၣ်ညါ, ကစၢ်ယွၤကလုၢ်ကထါတဲဒၣ် ယပှၤဂီၢ်မုၢ် တုၤဆူတၢ်ဟးဂူာ်ဟးဂီၤ ခီဖျိလၢ တၢ်သ့ၣ်ညါကစၢ်ယွၤကလုၢ်ကထါစှၤ. အဃိန့ၣ် အဝဲန့ၣ် ယဲၢ်ခါတခါလံ, မဟါန့ၣ် ပတဲလွံၢ်ခါ, ခဲန့ၣ်မ့ၢ်ဝဲဒၣ်ယဲၢ်ခါတခါ, ဘျၢဒုဃုခါတခါ, လဲၤစလဲၤဒီးလၢဃုခါတခါ, ပထံၣ်နီၤဖဲလံာ်မးသဲ ခိၣ် 18, ဆၢဖိ 21 တုၤလၢ 35. တုၤနုၤတစု စီၤပ့းတရူးဟဲဆူယ့ၣ်ၡူးအအိၣ်ဒီးသံကွၢ်အီၤ, ကစၢ်ဧၢ, ယဒီပုၢ်ဝဲၢ် မ့ၢ်မၤကမၣ်ယၤတဘျီဘၣ်တဘျီဒီး, ယကဘၣ်ပျၢ်အီၤပှဲၤဘျီလဲၣ်. တုၤအပှဲၤထီၣ်နွံဘျီဧါ. ဆၢဖိ 22, ဒီးယ့ၣ်ၡူးစံးဘၣ်အီၤ, ယတစံးဘၣ်နၤတုၤအပှဲၤထီၣ်နွံဘျီဘၣ်. မ့မ့ၢ်တုၤအပှဲၤထီၣ်နွံစုအဘျီနွံဆံလီၤ. အဂ့ၢ်ဒ်အံၤ, မူခိၣ်ဘီမုၢ်န့ၣ် မ့ၢ်အလီၤဂာ်ဒ်သိးအံၤအဃိလီၤ. ကဲ စးထီၣ်လံ တၢ်လၢယအဲၣ်ဒိး, ပအဲၣ်ဒိးဟဲ ဟ့ၣ်နီၤဟ့ၣ်ခီလိာ်သးန့ၣ်ဖဲဖဲလီၤ. ကစၢ်ယ့ၣ်ၡူးဟ့ၣ်တၢ်အဒိ, တဲဝဲဒၣ်ကဲအံၤ, တဘျီစီၤပၤလၢအပာ်လီၤအသးလၢအကကွၢ်ကဒါက့ၤ အခ့အပှၤတဖၣ်အစရ့စရီအိၣ်ဝဲတဂၤလီၤ. စီၤပၤအိၣ်တဂၤနီၤ. 24, ဖဲအဝဲစးထီၣ်ကွၢ်က့ၤအခ့အပှၤတဖၣ်အစ့စရီ, ဒီးပှၤဟဲကိးန့ၢ်အီၤလၢအခ့အပှၤအကျါတဂၤ, လၢအကမၢ် အိၣ်လၢအအိၣ်စ့အကကွဲၢ်တဖၣ်အကကွဲၢ်လီၤ. မ့မ့ၢ်လၢကလီၤဝါကျိာ်န့ၣ် တဲဝဲဒၣ် 10,000 bags of gold, ခီပညီထူအဘိၣ် 10, ပှၤကျိာ်ထံတၢ်န့ၣ်ဘၣ်စ့ၢ်ကီးလီၤ. အကကွဲၢ်တဖၣ်အကကွဲၢ်, ခီပညီအဲၣ်ဒိးတဲဒၣ်လၢ ကမၢ်တခါန့ၣ်န့ၣ် နမၤတၢ်တစိၤသးန့ၣ် နလီၤတန့ၢ်ဘၣ်. နမ့ၢ်ဟံးန့ၢ်နၢ်ပၢၢ်န့ၢ်ကန့ၣ်န့ၣ်ဝံၤလီၤ. မၤတစိၤသးနာ်က့ လီၤတတူာ်ဘၣ်ကမၢ်တခါအံၤ. ဆၢဖိ 25, မ့ၢ်လၢအခ့အပှၤအံၤ လိးက့ၤစ့အံၤတန့ၢ်ဘၣ်အဃိ, အကစၢ်ဟ့ၣ်လီၤအကလုၢ်လၢအကဘၣ်တၢ်ဆါလီၤကွံာ်အီၤ, အမါဒီးအဖိတဖၣ်, ဒီးတၢ်လၢအအိၣ်ဒီးခဲလၢာ်, ဒီးလိးက့ၤအကမၢ်န့ၣ်လီၤ. 26, တုၤနုၤတစု တၢ်အခ့အပှၤန့ၣ် ထိၣ်လီၤပှီၢ်အသးလၢအခီၣ်လ့ၢ်ခိၣ်အလိၤ, လၢအကစၢ်အမဲာ်ညါ, ဒီးဃ့ကညးအီၤစံး, ကစၢ်ဧၢ, ဝံသးစူၤဟ့ၣ်အါထီၣ်ယၤတၢ်ဆၢကတီၢ်တက့ၢ်, ဒီးယကလိးက့ၤနၤတၢ်ခဲလၢာ်လီၤ. ဆၢဖိ 27, စီၤပၤသးကညီၤဘၣ်အီၤသတးဒီး, တြုးကွံာ်အကမၢ်ခဲလၢာ်ဒီးပျၢ်ပူၤဖျဲးကွံာ်အီၤန့ၣ်လီၤ. စီၤပၤဖဲဖဲအံၤန့ၣ် မ့ၢ်ဝဲဒၣ်ကစၢ်ယွၤ, အဲၣ်ဒိးဒိဝဲဒၣ်လၢကစၢ်ယွၤ, ဒီးတၢ်ပှၤတဂၤလၢအကမၢ်အိၣ်ခါအံၤန့ၣ်န့ၣ် မ့ၢ်ဝဲဒၣ် အန့ၣ်န့ၣ် နၤနၤယၤယၤ အဝဲ မ့ၢ်ဝဲဒၣ်နၤနၤယၤယၤ, ဒီး ကစၢ်ယွၤန့ၣ်န့ၣ် ပျၢ်ဝဲဒၣ်ပတၢ်ကမၣ်, ပျၢ်ဝဲဒၣ်ပကမၢ် ခဲလၢာ်ခဲဆ့. ဆၢဖိ 28, တုၤတၢ်အခ့အပှၤအဝဲန့ၣ်ဟးထီၣ်ကွံာ်ဒီး, ကဲပှၤတဂၤအံၤ စီၤပၤပျဲၢ်ပူၤအီၤလံ, နလဲၤဒုးဟးထီၣ်လီၤ. ဒီးထံၣ်န့ၢ်တၢ်ခ့အပှၤသကိးဒီးအီၤလၢအကမၢ်အိၣ်ဝဲဒီးအီၤ စ့ဒနၤရံယၤ 100 လီၤ. နီၢ်တအါဘၣ်, မုၢ်ကနၣ်ကကွဲၢ်လၢကကွဲၢ်ခါအံၤ 100 လီၤ. ခီပညီပှၤတဂၤအံၤဒီး အကမၢ်အိၣ်ဒီးစီၤပၤလၢအကကွဲၢ်ကကွဲၢ်, နာ်က့စီၤပၤသးကညီၤစီၤပၤပျၢ်ဝံၤ ပျဲပူၤအီၤခဲလၢာ်ခဲဆ့, တလိၣ်ဘၣ်လီၤယၤပှ့ၤလၢၤဘၣ်. နာ်က့ ပှၤတဂၤအံၤပူၤလံ, ဟးထီၣ်တၢ်ချၢ, ပှၤလၢအဂၤတဂၤကမၢ်အိၣ်ဂၤဒီးဒီးက့, ကမၢ်အိၣ်ဒီးတအါဘၣ် အိၣ်လီၤ 100 လီၤ, တမ့ၢ်တကကွဲၢ်ဘၣ်. ဘျီဒုးန့ၣ်မၤသးဒ်လဲၣ်တဲဒၣ်, ဘျီအဝဲမၤဝဲကလဲၣ်ပှၤတဂၤအံၤ မ့ၢ်ကစီၤပၤပျဲပှီၤဒီး အကမၣ်အါရၣ်ဒီး အံၤခါပှၤကမၣ်အိၣ်ဒီးတစဲးဒီး အဝဲမၤဝဲကလဲၣ်ကွၢ်ဒံး, ဒီးစိာ်ဃာ်အကိာ် ဒီးစံးဘၣ်အီၤ, အိၣ်အဝဲလဲၤစိာ်ဃာ်လၢပှၤတဂၤန့ၣ်ကိာ်ဘိဒီး လဲၤကဲဝဲဒၣ်အကိာ်န့ၣ်, ဘျီဒုးစံးဘၣ်အီၤ, နကမၣ်လၢအအိၣ်ဒီးယၤန့ၣ် လိၤက့ၤတက့ၢ်, နကဘၣ်လီၤလီၤတဲဒၣ်, တကယၤလီၤန့ၣ် နကဘၣ်လီၤလီၤ, တုၤနတစုအသကိးန့ၣ် ထိၣ်လီၤပှီၢ်အသးလၢအမဲာ်ညါ, ဒီးဃ့ကညးအီၤ, ဒီးစံး, ဝံသးစူၤဒီးဟ့ၣ်အါထီၣ်ယၤတၢ်ဆၢကတီၢ်တက့ၢ်, ဒီးယကလိၤက့ၤနၤလီၤ. အဝဲတတူၢ်လိာ်ဘၣ်တၢ်ဃ့ကညးအံၤဘၣ်. အ့ ပှၤတဂၤဒီးမုၢ်နီၤ, မ့ၢ်ကအကမၣ်ထီၣ်ဒီးစီၤပၤ, အကကွဲၢ်လၢကကွဲၢ်စီၤပၤပျၢ်ဒီးအံၤဂၤ, ပှၤတဂၤဃ့ကညးအီၤလီၤ, ဟ့ၣ်အါထီၣ်သးတၢ်ဆၢကတီၢ်ဒီး က့တကယၤဂီၢ်လီၤဒီး, အဝဲတတူၢ်လိာ်ဘၣ်. မၢပှၤဒုးဃာ်အသကိးန့ၢ်လၢဃိာ်ပူၤ, တုၤအလိးတူာ်က့ၤအကမၣ်တစုန့ၣ်လီၤ. တုၤတၢ်ခ့အပှၤအဂၤတဖၣ်ထံၣ်တၢ်မၤအသးအံၤဒီး, အဝဲသ့ၣ်အသးဘၣ်တံာ်တာ်ဒိၣ်မး, ဒီးလဲၤဘိးဘၣ်သ့ၣ်ညါအကစၢ်လၢတၢ်မၤအသးန့ၣ်ခဲလၢာ်လီၤ. တုၤနုၤတစုအကစၢ်န့ၣ်ကိးက့ၤအခ့အပှၤန့ၣ်ဆူအအိၣ်, ဒီးစံးဘၣ်အီၤ, ကဲအံၤဘျီဒုး, စီၤပၤသ့ၣ်ညါတၢ်ဂ့ၢ်လံ, စီၤပၤမၢလီၤခိၣ်ခံကဒါအံၤ ပှၤလၢအကမၣ်လၢကကွဲၢ်ကွဲၢ်မတၤန့ၣ်, လၢစီၤပၤတဲအီၤဒ်လဲၣ်, ကုၢ်လၢအအၢတဂၤဧၢ, မ့ၢ်လၢနဃ့ကညးယၤအဃိ ယပျၢ်ကွံာ်နတၢ်ကမၣ်ခဲလၢာ်လီၤ. ဒ်ယသးကညီၤနၤအသိးန့ၣ်, နဂ့ၤသးကညီၤတၢ်ခ့ပှၤသကိးသကိးဒီးနၤလီၤ. ဒ်ယသးကညီၤနၤန့ၣ် နဲနၤနကြၢးသးကညီၤဝဲဒၣ်ပှၤလၢအဂၤ ဒီးလၢတၢ်သးဒိၣ်အပူၤ အကစၢ်ဆှၢအီၤဆူဃိာ်ပူၤ, ဒ်သိးအကဘၣ်တၢ်မၤနးမၤဖှီၣ်အီၤ, ဃိာ်ပူၤဒီးတၢ်မၤနးမၤဖှီၣ်အခါ ယကတဲနၢ်ပၢၢ်အါထီၣ်, တုၤလၢအလိးတူာ်က့ၤအကမၣ်ခဲလၢာ်တစုလီၤ. လၢတၢ်န့ၣ်အဃိ သုမ့ၢ်တပျၢ်ကွံာ်ဘၣ်သုဒီပုၢ်ဝဲၢ်အတၢ်ကမၣ် လၢသုသးကံၢ်ပူၤဘၣ်ဒီး, ယပၢ်လၢမူခိၣ်ကမၤသုဒ်န့ၣ်အသိးစ့ၢ်ကီးလီၤ. ပဃ့ပျၢ်ပတၢ်ကမၣ်လဲၤကူလီၤ. ပဘါထုကဖၣ် ပၢ်ကစၢ်ယွၤ ပျၢ်ယတၢ်ကမၣ် ယတၢ်ဂံၢ်စံးဘၣ်စၢ် တၢ်လၢကတြီဝဲဒၣ်တၢ်ထုကဖၣ်မ့ၢ်ဂ့ၤ မတၤမ့ၢ်ဂ့ၤ မတၤမ့ၢ်ဂ့ၤ ပဃ့ယၤန့ၣ်, ဘၣ်ဆၣ်ဒီး တဘျီတခီၣ် လၢပသနၢၣ်တဖၣ်အီၤဒီး ပပျၢ်ဝဲတၢ်ကမၣ်ယၤ, တၢ်လၢပမၤကမၣ်ဘၣ်ကစၢ်ယွၤန့ၣ် ဒီဒူၣ်, နဖၢနုာ်လီၤလၢ အဝဲဒၣ် ဟီၣ်ခိၣ်ချၢအံၤ တတြီဘၣ်. နကစၢ်ယွၤပျၢ်န့ၢ်ပှၤခဲလၢာ်, နာ်က့ ပသမူသကိး ပခိၣ်ပဃၢၤ ပပုၢ်ပဝဲၢ် လၢတၢ်မၤလီၢ်လၢသရိာ် မၤကမၣ်ဝဲတထံၣ်ဖိလီၤ. နာ်က့ပတပျၢ်ဘၣ်. ပကစၢဃာ်တၢ်ကမၣ်တခါန့ၣ်န့ၣ် တုၤလၢသံတစုလီၤ. နမ့ၢ်မၤယန့ၣ်န့ၣ် အလီၤဂာ်ဒ်သိးတၢ်ခ့တၢ်ပှၤတဂၤအံၤ, ဘျီဒုန့ၣ် ဖဲအံၤတဲဒၣ် နမ့ၢ်မၤယန့ၣ်န့ၣ် တဲဒၣ်ဒ်လဲၣ်. ဖဲန့ၣ်တဲဒၣ် in anger his master လၢတၢ်သးထီၣ်, ပကဖးလီၤညီလၢပှၤကညီကျိာ်ထံဖဲဖဲ, တၢ်ခဲအံၤရ့ဒိၣ်လၢပကဘၣ်သ့ၣ်ညါ ဒ်ယသးကညီၤနၤအသိးန့ၣ် နဂ့ၤသးကညီၤတၢ်ခ့အပှၤ, ဒီးလၢတၢ်သးဒိၣ်အပူၤ ဖဲဆၢဖိ 34 န့ၣ်, ဒီးလၢတၢ်သးဒိၣ်အပူၤ ကစၢ်, ခီပညီစီၤပၤန့ၣ် ဆှၢအီၤဆူဃိာ်ပူၤ လၢကလီကျိာ်န့ၣ်တဲဒၣ် jailers လၢဃိာ်ပူၤ to be tortured ဒ်သိးလၢကတူၢ်ဘၣ်တၢ်နးတၢ်ဖှီၣ်, တၢ်လၢ jailers န့ၣ် ခီပညီ torture ပှၤလၢ torture တၢ်န့ၣ်န့ၣ် ပှၤလၢမၤနးမၤဖှီၣ်ဟဲကၠီၤတၢ်နးတၢ်ဖှီၣ်န့ၣ်န့ၣ် မတၤလဲၣ် နဆိကမိၣ်ဘၣ်. အိၣ်ဝဲဒၣ်မုၣ်ကီၤလံၢ်ဒီးခ့အပှၤ, အဝဲဒၣ်တၢ်ဝံတၢ်နါမတၤဒူၣ်န့ၣ်န့ၣ် တၢ်ဒူၣ်န့ၣ်ဒီးအဝဲ အဟဲကၠီၤတၢ်ဆူးတၢ်ဆါ ဟဲကၠီၤ cancer ဟဲကၠီၤတၢ် လိၤဆါယီၢ်ဆါပျိၢ်တကူာ်, သုဖးဘၣ်လံာ်စီဆှံပူၤပှၤတဂၤန့ၣ် အပျိၢ်တကူာ်, တၢ်နါဒိး ကစၢ်ယ့ၣ်ၡူးခရံာ်ဟီထီၣ်ဝံၤတၢ်နါပျိၢ်က့ၤဘျၢက့ၤ, တၢ်ဆူးတၢ်ဆါ ယတတဲလၢတၢ်ဆူးတၢ်ဆါခဲလၢာ်ဟဲလၢတၢ်နါ တၢ်ဝံတၢ်နါဘၣ်, ဘၣ်ဆၣ်ဒီးတၢ်ဆူးတၢ်ဆါဒီဒူၣ်လၢတၢ်ဝံတၢ်နါဟဲကၠီၤဝဲ, လၢတၢ်ရဲၣ်ခါန့ၣ်အဂီၢ်န့ၣ် ကစၢ်ယ့ၣ်ၡူးခရံာ် တချုးက့ၤထီၣ်မၢလီၤပှၤလၢပကဘၣ်ဟီထီၣ်ဝံၤတၢ်နါ, ဟီထီၣ်ဝံၤတၢ်နါ, တၢ်ပာ်လီၤစုဟီထီၣ်တၢ်နါ, ဒီးပျဲယွၤသးစီဆှံ move နီၤ, ပျဲယွၤသးစီဆှံမၤတၢ်လၢတၢ်သဘျ့ လၢနဟံၣ်ပူၤဃီပူၤ လၢတၢ်အိၣ်ဖှိၣ်အပူၤ, အဝဲဒၣ် နဘၣ်ဟ့ၣ်အခွဲး, နမ့ၢ်တြီဒုတညီဘၣ်. အဃိန့ၣ် ပသ့ၣ်ညါဒ်လဲၣ်, ဖဲနစၢဃာ် ဖဲနတပျၢ်ပှၤတၢ်ကမၣ်ဘၣ်န့ၣ်န့ၣ် နအိးထီၣ်တြဲၤလၢ တၢ်ဝံတၢ်နါ, torture မုၣ်ကီၤလံၢ်ဒီးခဲပှၤကဟဲကၠီၣ်န့ၢ်နၤ, တၢ်နးတၢ်ဖှီၣ်, တၢ်ကီတၢ်ခဲ, တၢ်ဆူးတၢ်ဆါ, ကဝီၤညီကျိာ်ကျိာ်ထံၣ်ဒၣ်လၢဆူဃိာ်အပူၤ ဒ်သိးကမၤ ဒ်သိးအကဘၣ်တၢ်မၤနးမၤဖှီၣ်, ဖဲနဖးလံာ်စီဆှံန့ၣ် အစုအဘျီန့ၣ် နတဘၣ်ထံၣ်အီၤဒ်သိးလၢ နီၢ်ခိဘၣ်, နဘၣ်ထံၣ်အီၤလၢနီၢ်သးတပၤ, နဘၣ်ထံၣ်လၢ တၢ်လၢနကွၢ်တဖျါဘၣ်တပၤ, အဃိန့ၣ် ဖဲတဲတၢ်လၢတၢ်နးတၢ်ဖှီၣ် ပှၤလၢဟဲကၠီၣ်တၢ်နးတၢ်ဖှီၣ် ပှၤလၢ torture, ပှၤလၢ torture တၢ်မုာ်န့ၣ် အိၣ်မုၣ်ကီၤလံၢ်ဒီးခဲပှၤလီၤ. အဝဲဟဲ torture ဟဲ ပတဲဒိ ဟဲဖၢနုာ်လီၤတၢ်ကလုၢ်လၢနခိၣ်နူာ်ပူၤ ဟဲဒုးသ့ၣ်နီၣ်ထီၣ်က့ၤနၤ, နတိၢ်နီၣ်ဘၣ် ပှၤတဂၤန့ၣ်န့ၣ် လၢညါန့ၣ်န့ၣ် အမၤတ့ၢ်နၤဒ်လဲၣ်, အတဲဆါနၤဒ်လဲၣ်, အကးလံၣ်အီၤနၤဒ်လဲၣ်, အလီနၤဒ်လဲၣ်, အမၤဆဲးခွဲးနၤ, အနံၤဖးလဲဘၣ်နၤ, အကွၢ်တလီၤနၤ, အဝဲဟဲဖၢနုာ်လီၤလၢနခိၣ်နူာ်ပူၤ, အ torture တၢ်မုာ် မုၣ်ကီၤလံၢ်ဒုး နဘၣ်ခါလီၤနကလုၢ်ဟီထီၣ်ကွံာ်လၢကစၢ်ယ့ၣ်ၡူးခရံာ်အမံၤ, ဒီးတကးဒံးဘၣ်န့ၣ် ဟဲကၠီၣ်န့ၢ်နၤတၢ်ဆူးတၢ်ဆါ, ဟဲကၠီၣ်န့ၢ်နၤ, အဝဲ တၢ်လၢမုၣ်ကီၤလံၢ်အခ့အပှၤန့ၣ် အသးဟ့ဝဲကတၢၢ်ဖဲ ကစၢ်ယွၤအဖိလံၤပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်န့ၢ်ဂံၢ်န့ၢ်ဘါ, ဒီးဟံၣ်ဖိဃီဖိအဲၣ်လီၤကွံလိာ်သးဒီးနံၤဒီးအ့ ဒဲကၠုပှီၢ်ခီၣ်နံၤကမှံဂဲၤကလံၣ်ပၢ်ကဝ့ၤ, အဝဲကွၢ်တန့ၢ်ဘၣ်, အသးဟ့ဝဲ, အဝဲဘၣ်သးဒၣ်လၢကစၢ်ယွၤအဖိလံၤန့ၣ် မဲာ်ကလီၤစဲၤ, အိၣ်ဖှီၣ်ဖှီၣ်ယာ်ယာ် ဖျါတအိၣ်ဆူၣ်အိၣ်ချ့ဘၣ်, ဒ်သိးလၢ နဖျါတအိၣ်ဆူၣ်အိၣ်ချ့လီၤဒီး နကလဲၤမၤတၢ်သးခုကစီၣ်ဒ်လဲၣ်, တၢ်သးခုကစီၣ်ကပှဲၤလီၤဝဲန့ၣ် နအိၣ်မူတဟ့ၣ်လၤဟ့ၣ်ကပီၤ, ကစၢ်ယွၤတဒိးန့ၢ်တၢ်လၤကပီၤလၢနတၢ်အိၣ်မူအပူၤဘၣ်. အဃိန့ၣ် လၢနတၢ်အိၣ်မူပူၤန့ၣ် ပဝဲဒၣ်ကိးဂၤဒဲးန့ၣ်န့ၣ် ပှၤမၤကမၣ်ပှၤအိၣ်ကိးဂၤဒဲးလီၤ. ပှၤတၢ်အိၣ်မူလၢလဲၤသးဘျ့ဘျ့ဆှီဆှီ တအိၣ်နီတဂၤဘၣ်. အဃိန့ၣ် ပျၢ်အံၤဝဲဒၣ် နဝၤတၢ်ကမၣ်, နမ့ၢ်အဲၣ်လီၤနကစၢ်သးန့ၣ် ပျၢ်အံၤဝဲတၢ်ကမၣ်အီၤ, နမံၤပှၢ်, နခံနဲ, နမါ, နဝၤ, နမိၢ်, နပၢ်, နကၠိသရၣ်, သမူသကိး, ပျၢ်ဝံၤနတၢ်အိၣ်ဖှိၣ်သရၣ်တၢ်ကမၣ်, ပှၤလၢမၤသကိးတၢ်လၢပဝံၤတၢ်ကမၣ်, ပျၢ်ဝံၤ, နမ့ၢ်အဲၣ်လီၤနကစၢ်သးန့ၣ် ပျၢ်ဝံၤ, ကဲတၢ်ဂ့ၤလၢနဂီၢ်. မၤကူးခိၣ် 11 ဆၢဖိ 25 တုၤလၢ 26, ဒီးတုၤသုဆၢထၢၣ်ဃ့ထုကဖၣ်ယွၤဒီး, ပှၤတဂၤလၢ်လၢ် အတၢ်ကမၣ်လၢသုဆၢဃာ်လၢသုသးပူၤထီဒါအီၤမ့ၢ်အိၣ်တမံၤမံၤန့ၣ်, ပျၢ်ကွံာ်အီၤတက့ၢ်. လၢသုပျၢ်ပှၤဂၤတၢ်ကမၣ်အဃိ, သုပၢ်အိၣ်လၢမူခိၣ်ကပျၢ်စ့ၢ်ကီးသုမၤကမၣ်တၢ်တဖၣ်လီၤ. သုမ့ၢ်တပျၢ်ပှၤဂၤတၢ်ကမၣ်ဘၣ်ဒီး, သုပၢ်အိၣ်လၢမူခိၣ်တပျၢ်သုတၢ်ကမၣ်တဖၣ်န့ၣ်ဘၣ်. သုထံၣ်ဧါ, တၢ်တပျၢ်ပှၤတၢ်ကမၣ်န့ၣ်န့ၣ် အိးထီၣ်တြဲၤလၢ မုၣ်ကီၤလံၢ်ဒီးခဲပှၤဟဲ torture နီၤ, ဟဲကၠီၣ်န့ၢ်ပှၤတၢ်ကီတၢ်ခဲ လၢပတၢ်အိၣ်မူပူၤ, ဒီး တကးဒံးဘၣ်န့ၣ် တြီဃာ်ဝဲဒၣ်ပတၢ်ထုကဖၣ် ဖဲပဆၢဃာ်ဝဲဒၣ်ပှၤတၢ်ကမၣ်တဂၤဂၤ. အဃိန့ၣ် ဘၣ်မနုၤဃိလၢ ကစၢ်ယွၤပှၤဂီၢ်မုၢ် ဘၣ်တုၤဒံး တနီၤတုၤလၢတၢ်ဟးဂူာ်ဟးဂီၤနီၤ, ဘၣ်တူၢ်ဘၣ် တၢ်ကီတၢ်ခဲတိ တၢ်ကီတၢ်ခဲတိ တၢ်နးတၢ်ဖှီၣ်တိ တၢ်ဆူးတၢ်ဆါ တၢ်ခဲလၢာ်တ ဘၣ်ဂ့ၢ်ဖှီၣ် ဘၣ်ဂ့ၢ်ဖှီၣ်ဒီဧါ, ဘၣ်ဂ့ၢ်ဖှီၣ်ဒီဘၣ်, ဘၣ်မနုၤဃိလဲၣ်န့ၣ် ခီဖျိလၢတၢ်ဂ့ၢ်ယအံၤ, အဃိန့ၣ် အရ့ဒိၣ်ဒၣ်လၢပကဘၣ်သ့ၣ်ညါတၢ်မ့ၢ်တၢ်တီ, သ့ၣ်ညါလံ တခါလီၤတန့ၢ်ဘၣ်, အိၣ်မူလူၤမၤပိာ်ထွဲ, ဒ်သိးတဟါညါအံၤန့ၣ် နသ့ၣ်ညါလံ နသ့ၣ်ညါလံ အဝဲဒၣ်ဘၣ်မနုၤဃိလဲၣ်, တၢ်မ့ၢ်တၢ်တီနသ့ၣ်ညါလံ, နအိၣ်ဒံးလၢနတၢ်ဆၢတဲာ်လၢနက practice နကမၤပိာ်ထွဲ, နနၢ်ဟူနသ့ၣ်ညါလံ, နမ့ၢ်လူၤမၤပိာ်ထွဲန့ၣ် လီၤဒ်သိးနသူၣ်ထီၣ်ဒၢးလၢလၢၢ်ခိၣ် ကလံၤမုၢ်တၢ်ကီတၢ်ခဲဟဲဘၣ်နၤအံၤန့ၣ် နတလီၤပှီၢ်ဘၣ်. ဘၣ်ဆၣ်ဒီးနနၢ်ဟူ နတလူၤမၤပိာ်ထွဲဘၣ် လီၤသိးနသူၣ်ထီၣ်ဒၢးလၢမဲာ်ခိၣ် တၢ်ကီတၢ်ခဲဟဲတုၤလၢ လၢပြူထီၣ်ဝဲန့ၣ် လီၤဃံလီၤတီၢ်လီၤပှီၢ် ဘၣ်တူၢ်ဘၣ်ခီၣ်ဘၣ်တိၢ်တၢ်ကီတၢ်ခဲကယၢ်ပာ်. အဃိန့ၣ် နသ့ၣ်ညါလံ တဟါညါအံၤ တၢ်လၢပမၤလိန့ၢ်န့ၣ် တၢထံၣ်န့ၣ်န့ၣ် ပထံၣ်လၢပှၤတၢ်အိၣ်ဖှိၣ်လၢကရံၣ်သူးပူၤန့ၣ် အိၣ်ဒီးတၢ် division တၢ်ခွဲးဒူၣ်ခွဲးဆၢလိာ်သး တၢ်လီၤမုၢ်လီၤဖး, ခွဲးဒူၣ်ခွဲးဆၢလိာ်သးလီၤမုၢ်လီၤဖး, လဲၤဖဲဖဲလဲၣ်တၢ်ဃူတၢ်ဖိးဘၣ်အိၣ်ဖဲန့ၣ် တဘၣ်မ့ၢ်လၢလဲၤဖဲဖဲန့ၣ် ဒုးအိၣ်ထီၣ်တၢ်လီၤမုၢ်လီၤဖးဖဲဖဲန့ၣ်ဘၣ်. အဝဲ ဘျီဒုတၢ် ခံထံၣ်တထံၣ်န့ၣ် တၢ်သူၣ်တအိၣ်သးတအိၣ်ဝဲဒၣ်ပှၤဖှီၣ်ဖိယာ်ဖိဘၣ်. မ့ၢ်ဝဲဒၣ်တၢ်ထံၣ်တလီၤဝဲဒၣ်ကစၢ်ယွၤတၢ်အိၣ်ဖှိၣ် လံာ်စီဆှံကွဲးထဲထဲန့ၣ် လၢတၢ်ယဲၢ်ခါန့ၣ်အဃိန့ၣ် ပှၤတဒူၣ်အံၤဂံၢ်စၢ်ဘါစၢ်စူးဝဲဆါဝဲဒီးတနီၤန့ၣ်သံဝဲဒၣ်နီၢ်ဆိ ဖဲ အဝဲသ့ၣ် လဲၤအီဘူၣ် ပၣ်ကဒီးလဲၤအီဘူၣ်လၢတပၣ်ဒီးတၢ်ယူးယီၣ်ပာ်ကဲဘၣ်. ဒီးခံခါတခါန့ၣ်န့ၣ် အဝဲ နမ့ၢ်အဲၣ်လီၤနသးန့ၣ်န့ၣ် ပျၢ်ကွံာ်အီၤ let it go. ပှၤဒီးနမ့ၢ်မၤသးထီၣ်နၤ ပှၤမၤကမၣ်နၤဒီး bye bye, ယအဲၣ်နၤ ယဘါထုကဖၣ်နဂီၢ် ဆဲးလဲၤလၢဆူညါ. တၢ်လၢကစၢ်ယွၤကိးထီၣ်နၤန့ၣ်န့ၣ် နလဲၤလိၤလိၤလီၤ. တဘၣ်ပျဲတၢ်ချၢ တၢ်ခိၣ်တၢ်ဃၢၤမတၤဟဲထုးဒံဝံၤဒံဝ့ၤဒံဝီၤနၤဘၣ်. နပိာ်ထီၣ်နကျဲဖဲဖဲန့ၣ် နတၢ်ဃ့န့ၣ်မ့ၢ်ဒၣ်နတၢ်ဃ့ဒၣ်ဝဲလီၤ. တဘၣ်လဲၤပြၢဒီးပှၤဘၣ်. ပှၤဂၤန့ၣ် အတၢ်ဃ့အိၣ်ဒၣ်ဝဲ အတၢ်ကိးထီၣ်အိၣ်ဒၣ်ဝဲ, တဂၤလၢသနၢၣ်ဒၣ်ဝဲ ယဲလၢယသနၢၣ်ဒၣ်ဝဲ, နဲနတၢ်ဃ့ဒီးအိၣ်ဒၣ်ဝဲ, ယဲဒီးယတၢ်ဃ့အိၣ်ဒၣ်ဝဲ ယတလဲၤပြၢဒီးနၤဘၣ်. နဲနတဘၣ်ဟဲပြၢဒီးယၤယဲဘၣ်. တဂၤလၢပသနၢၣ်ဒၣ်ဝဲ ပ focus. အဃိန့ၣ် တဟါညါအံၤ တၢ်မ့ၢ်တၢ်တီလၢပမၤလိသကိး သုသ့ၣ်ညါလံဒီးဒုးသ့ၣ်ညါအါထီၣ်ဒီးသုပုၢ်သုဝဲၢ် သုမူသကိးတဆီဒီး ဘၣ်သ့ၣ်သ့ၣ်ဘၣ်ထွဲဒီးတၢ်သိၣ်လိခါအံၤ ကအိၣ်အါထီၣ်တခါဒီးတလီၤတံၢ်ဒံးဘၣ်. ဘၣ်သ့ၣ်သ့ၣ်ဆိကမိၣ်န့ၣ်တလီၤတံၢ်ဒံးဘၣ်. ဘၣ်ဆၣ်တဟါညါအံၤ ပကတဲဘၣ်ပှဲၤပှဲၤအံၤ က့ၤ review ဒၣ်အံၤလၢ ပက့ၤဒုးသ့ၣ်နီၣ်တၢ်လၢအခီၣ်ထံးနီၤ လၢ ဖဲမဟါ video တၢ်သိၣ်လိလၢတၢတခါ ဒီးတဟါညါအံၤခံခါတခါ အဝဲတၢတခါန့ၣ် လၢမဟါတၢတခါန့ၣ်မတၤလဲၣ် ခီဖျိလၢ ပှၤ တၢ်ဃုသ့ၣ်ညါကစၢ်ယွၤကလုၢ်ကထါစှၤ, ခံခါတခါပှၤသ့ၣ်ညါလံ တအိၣ်တလူၤမၤပိာ်ထွဲဘၣ်. သၢခါတခါ ပှၤပာ်ထီၣ်ထီသး ပှၤဆိကမိၣ်လိာ်သးလၢ သးကျဲန့ၣ်ဂ့ၤဒိၣ်န့ၢ်ဒံးကစၢ်ယွၤအကျဲ, သးသ့ၣ်ညါတၢ်လၢာ်ကၠီလံ သးတလိၣ်ဘၣ်လံာ်စီဆှံဘၣ်, သး သး Google မတၤန့ၢ်ခဲလၢာ်ခဲဆ့လီၤ, သးဟးဒိလီၤတၢ်လၢ internet မတၤနီၤ, ခီပညီသးကျဲန့ၣ်တမ့ၢ်ကစၢ်ယွၤအကျဲဘၣ်, ဒီး sorry, သးကျဲန့ၣ်ဂ့ၤဒိၣ်န့ၢ်ကစၢ်ယွၤအကျဲ ပှၤဆိကမိၣ်လိာ်သးအံၤန့ၣ်, လၢတၢ်အံၤခါန့ၣ်အဃိန့ၣ် သုမ့ၢ်ဟဲထံၣ်ဖှိၣ်လိာ်သးလၢတၢ်အိၣ်ဖှိၣ်ပူၤန့ၣ် ယအဲၣ်ဒိးဟ့ၣ်ဂံၢ်ဘါလၢနကဟ့ၣ်ထီၣ်ဆိနတၢ်ထံၣ်မတၤမတၤမတၤန့ၣ် ထီးဖှိၣ်လိာ်သးခိၣ်ဃ့ဘါထုကဖၣ်လၢကစၢ်ယွၤဆိဧါ. ဒုၣ်တၢ်အီၣ် ဘူၣ်ထီၣ်ဘါထီၣ်ကစၢ်ယွၤ ဃ့ဘါထုကဖၣ်ကိးဂၤဒဲး အဂၤ 20 30 ဂ့ၤနီၤ လၢသုကအိၣ်ဖှိၣ် 2 နၤ 3 နၤန့ၣ် လိၣ်ဘၣ် အိၣ်ဖှိၣ် အိၣ်ဖှိၣ် တၢ်ဆၢကတီၢ်အိၣ်ဒၣ်ဝဲလီၤ နတဘၣ်အိၣ်ဖှိၣ်ဆိဘၣ် ဃ့ဘါထုကဖၣ်ဆိ ဃ့ဘါထုကဖၣ်ဆိတမုၢ်ထူၣ် ဝံၤမးလၢစးထီၣ်အိၣ်ဖှိၣ်န့ၣ် ယဆိကမိၣ်ကဂ့ၤဒိၣ်န့ၢ်ဒံးလၢ ဟဲအိၣ်ဖှိၣ်လၢဒုး တၢ်ဃ့ထီၣ် တၢ်ကူၣ်သ့လၢဟဲလၢကစၢ်ယွၤ မ့ၢ်အိၣ်စှၤဒိၣ်န့ၢ်ဒံးလၢ ပှၤဟီၣ်ခိၣ်ဖိဟဲဟ့ၣ်နီၤဟ့ၣ်ခီလိာ်သးတၢ်ထံၣ်ဒုး အါစုအါဘျီဒုး နတၢ်ဖံးတၢ်မၤပူၤလဲၤလၢနကစၢ်ကျဲသ့ လဲၤတလံၣ်တပျၢ်သ့. Okay ဘၣ်လံ သၢထံၣ်တထံၣ်န့ၣ် အဝဲ ပှၤဆိကမိၣ်လၢသးကျဲဂ့ၤဒိၣ်န့ၢ် ကစၢ်ယွၤအကျဲ အဃိန့ၣ် ပှၤမၤလၢကစၢ်ကျဲဒၣ်ဝဲလီၤ. လၢလွံၢ်ထံၣ်တထံၣ်န့ၣ် ပှၤအိၣ်မူဒံးလၢတၢ်ဒဲးဘးအပူၤ အတၢ်အိၣ်မူတနံၤဂီၢ်တနံၤဂီၢ် အ lifestyle အိၣ်မူဒံးလီၤလၢ တၢ်ဒဲးဘးပူၤလီၤ. ယကအိၣ်မူလီၤကဲကဲလီၤ ယတၢ်အိၣ်မူတစိၤသးအံၤန့ၣ် ယကစဲးတဲအီၣ်ပှၤဂ့ၢ်လီၤ ယကစဲးအီၣ်ဟုၣ်တၢ်လၢတၢ်မၤအလီၢ်လီၤ ယကစဲးတဲလံၣ်အီၣ်လီတၢ်လီၤ ယကစဲးတီၣ်ဖျါထီၣ်ဝဲဒၣ်တၢ်ခိတၢ်သွဲလၢတမ့ၢ်တတီလီၤ. ယကစဲးကွၢ်ဝဲဒၣ်တၢ်ဂီၤမူတခါအံၤလီၤ ယကစဲးအီၣ်တၢ်တခါအံၤလီၤ. ယက တခါတခါအံၤ အိၣ်မူလၢတၢ်ဒဲးဘး ဆၢတဲာ်လီၤသး ပာ်လီၤသးလၢသးကအိၣ်မူကဲကဲလီၤ လၢတၢ်ဒဲးဘးအပူၤလီၤ. ဒီးဖှံလီၤတၢ်ဒဲးဘးဒီး က့ၤကူးဘၣ်တၢ်အုၣ်တၢ်ကျၢ်ဒီး လၢတၢ်သံတပၤန့ၣ် အဝဲန့ၣ်လွံၢ်ခါတခါ ယဲၢ်ခါတခါအီၤဒုန့ၣ် လၢပှၤကရံၣ်သူးပတဲမုၢ်ကၢၤတခါန့ၣ်န့ၣ် လၢတၢ်အိၣ်ဖှိၣ်လၢကရံၣ်သူးန့ၣ် အိၣ်ဒီးတၢ်ခွဲးဒိၣ်ခွဲးဆၢလိာ်သး, တၢ်တအဲၣ်ပှၤဖှီၣ်ဖိယာ်ဖိဘၣ်, တၢ်တယူးယီၣ်ပာ်ကဲ ကစၢ်ယ့ၣ်ၡူးခရံာ် ဖဲဟဲအီၣ်ဘူၣ်ဆၢကတီၢ်ခါ, အဝဲန့ၣ် ဃုခါတခါ, ယဲၢ်ခါတခါ, လၢဃုခါတခါန့ၣ်န့ၣ် တၢ်တပျၢ်ပှၤဂၤတၢ်ကမၣ်ဘၣ်, အိးထီၣ်တြဲၤလၢ အန့ၣ်န့ၣ် တြီတၢ်ထုကဖၣ်လၢ အိးထီၣ်တြဲၤလၢ မုၣ်ကီၤလံၢ်ဒီးခ့ပှၤကဟဲကၠီၣ်န့ၢ်တၢ်ကီတၢ်ခဲ, အဝဲန့ၣ်ခဲလၢာ်ဃုခါ, တဟဲပတဲဘၣ်ပှဲၤလီၤ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.